ဖိဒိၣ်ပှ့ၤလ့ နဖျိထီၣ် အဝဲန့ၣ် high school အံၤန့ၣ် နတၢ်ပညိၣ်မနုၤလဲၣ်, နဖျိဝံၤဒီးနကမၤမနုၤလဲၣ်. ဖျိထီၣ် high school ဝံၤန့ၣ် တၢ်တိာ်တၢ်မုၢ်လၢ်န့ၣ် ယကဆဲးထီၣ်ဒံး အဝဲ college. ထီၣ် college ဝံၤန့ၣ် ကကဲဒ်မနုၤလီၤ. ယထီၣ် college န့ၣ် ယဒိးလၢယကထီၣ်လၢဘၣ်ဃးလၢပှၤနီၢ် အဝဲပှၤနီၢ်ကဘီယူၤ ပှၤမၤလၢပှၤနီၢ်ကဘီယူၤလၢခိၣ်လီၤလးကျါန့ၣ်. နီၢ်ကဘီလၢခိၣ်လီၤလး တဆ့ၣ်နီၤမနုၤလဲၣ်. အိၣ်ဝဲယဲတၢ်ကျါန့ၣ် အပတီၢ်ထီမးမး, ပတီၢ်ထီလၢ 6 နံၣ်တခါန့ၣ်. နီၢ်ဘျီဘၣ် တၢ်မူခါညါ. ပှၤန့ၣ်နဖျိလၢ college ခီလး နမ့ၢ်ထီၣ်လီၤဒၢန့ၣ်လီၤ. နဘၣ်ထီၣ်ဝဲနံၣ်လီၤအံၤ နဘၣ်မၤလိန့ၣ် ကလူနဖျိန့ၣ်မ့ၢ်. High school န့ၣ် ယဘၣ်ထီၣ် 6 နံၣ်ညါန့ၣ်. 6 နံၣ်. နဖျိလၢ go to ဧါ နဖျိလၢ အဝဲန့ၣ် ဖျိပီဖျိလၢ်တဲတဲလၢ ပီဖျိသ့ၣ် number one ယဲန့ၣ်. မ့ၢ် ဧါ. ယန့ၣ်လၢတီၢ်ပူၤန့ၣ် number one ယၤလီၤ. အဃိသတးန့ၣ် ပှၤဟ့ၣ်ယၤလၢပတီၢ်လၢယကဘၣ်ဂုာ်ကျဲးစၢး ဟံးမူဒါလၢအပတီၢ်ဟဲထီၣ်. နကနီၢ်ကဘီလၢခိၣ်လီၤလးန့ၣ်. လၢခိၣ်လီၤလးန့ၣ်. ဒီးလၢနပှၤကလုာ်အဂီၢ်မး နကက့ၤလၢ အဝဲန့ၣ်ကီၢ်ပူၤန့ၣ် က့ၤမၤတၢ်မံၤတၢ်ပညိၣ်နီတမံၤဧါ. မ့ၢ်တခါန့ၣ် ယဆိကမိၣ်ထီၣ်လၢဒ်သိး ယထီၣ်တၢ်မၤလိဘၣ်ဃးလၢနီၢ်ကဘီယူၤဝံၤလီၤဒီး ယနီၢ်ကဘီယူၤမ့ၢ်ဝံၤလီၤဒီး ယဒိးလၢ ယပှၤကလုာ်မ့ၢ်တူၢ်လိာ်ယၤမး. တူၢ်လိာ်ဝဲ. မ့ၢ်တူၢ်လိာ်ယၤဒီး ယကမၤစဲးဒံး. မ့ၢ်အီၤလၢန့ၣ် နကက့ၤသိၣ်အီၤတကဲးဧါ. မ့ၢ်အီၤလဲၤဒ်လိၣ်ဝဲလၢယမ့ၢ်က့ၤဝဲလီၤဒီး အိၣ်လီၤလံ ထဲန့ၣ်လီၤ တၢ်မ့ၢ်နၢ်ဟူဝဲန့ၣ် တယးပလၤသးဘၣ်. နကက့ၤသိၣ်ကွၢ်သိၣ်ကွၢ်သီကဲးနီၤ. ကွၢ်ဘၣ်သိၣ်ဝဲယဲဘၣ်ပှၤကျါန့ၣ်. ကိညါ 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 နမ့ၢ်သိၣ်ယၤန့ၣ်ဝံၤလီၤ မ့တမ့ၢ် ပှၤကညီလၢ တၢ်သဘျ့တန့ၢ်နီတဘျီဒီး ပှၤတၢ်ပၢၢ်ဆၢ လဲၤပီၢ်လီၤပယီၤ လဲၤပီၢ်လီၤပယီၤမူတူစ့ဖိဒီးန့ၣ်ကမၤလၢ တၢ်ကျါန့ၣ်တလိၣ်လၢၤဘၣ် တၢ်ကျါန့ၣ် ယမ့ၢ်က့ၤလီၤလၢန့ၣ်ဝံၤလံ. ဒ့ဝံၤဒ့ချံဝံၤလီၤ. တသ့ဘၣ် ခီန့ၣ် အဝဲ လၢအလီၢ်န့ၣ် ကဘၣ်အိၣ်လၢအလီၢ်လီၤ. ဒီးနဒ့ဝံၤဒ့ချံဒီးတၢ်ဒုးပယီၤတဘူၣ်လၢၤဒီး ဒ့ဂၤဒ့တကြၢးဘၣ် တၢ်ဘၣ်တကြၢးဘၣ် ကညါပှၢ်လံမး. နဒ့ဝံၤဒ့ချံဝဲလၢလဲၤမၤသကိးပယီၤ ဒ့ဝံၤဒ့ချံန့ၣ် ပဘၣ်ပာ်လုၢ်ပာ်ပှ့ၤအီၤဒ်မ့ၢ်မး ကမျၢၢ်တၢ်ဝဲ ပဘၣ်ဒိထီၣ်ဖိ တစိၤဘၣ်တစိၤ တစိၤဘၣ်တစိၤန့ၣ် လၢဂီၢ်န့ၣ်ဖးနးညါ. အမ့ၢ်မၤလၢထံကီၢ်လၢပှၤကလုာ်အမၤတတဲပျုၤန့ၣ် မၤဒ့တကၢ်ညၣ်တကၢ်ယဲနီၤ ပှၤကမျၢၢ်သုးမုၢ်သံဘိထံၣ်ဒီးတရှဲဘၣ်. လၢယမ့ၢ်က့ၤလီၤလၢနကိးဝဲ ထံဖိကီၢ်ဖိန့ၣ် ကၠီဖ့လ့လၢယအိၣ်လၢနကိးဝဲ အဝဲသ့ၣ်န့ၣ် တယၤတၢ်ခိၣ်တၢ် ယဆိကမိၣ်လၢနကဘၣ်က့ၤမၤက့ၤလဲၣ် ပှၤလၢန့ၣ်ကျိာ်ဘၣ်. ဆိကမိၣ်ကန့ၣ် ခီပညီယ ကၠိသရၣ်န့ၣ် အဝဲကွၢ်ယၤလၢယတီၢ်ပူၤန့ၣ် ယမ့ၢ်ပှၤလၢဖျဲးတဂၤအဃိန့ၣ် အဝဲ နဘၣ်က့ၤမၤလၢနပှၤကလုာ်ဝဲဒၣ် နမၤလၢ အဝဲန့ၣ်ဒုးကဲထီၣ်ဘၣ် ပှၤကျါန့ၣ် နကဲလၢထံဒိၣ်ကီၢ်လၢန့ၣ် အဲၣ်ဒိးသူအီၤယၤယဲမး ခီပညီကွၢ်လၢတကြၢးဘၣ်အဃိန့ၣ် နမ့ၢ်က့ၤလီၤလၢ အပိၢ်ကဘၣ်ဖးဒိၣ်နီၤ. အဃိန့ၣ်ဒီး စံးဘျုးဘၣ်ဒီပုၢ်ဒီဝဲၢ် ဟ့ၣ်ဂံၢ်ဟ့ၣ်ဘါလိာ်သး အဝဲယဲဒၣ်ယမံၤန့ၣ် ပှၤကိးလၢဖးပ့လ့ တနီၤကျါပှၤတသ့ၣ်ညါယမံၤဒံးဘၣ်အဃိန့ၣ် အခါအံၤနအိၣ်ပှဲၤနံၣ်လဲၣ်. 18 နံၣ်. 18 နံၣ်လီၤ. တနၤ 18 နံၣ်န့ၣ် ယဆိကမိၣ်ဒီး ယတဟံးယဖိယမါ ယတဆိကမိၣ်ပှၤပိာ်မုၣ်ပိာ်မၢၤဘၣ်. အိၣ်ဖိသးခွါပှၤဝံၤလီၤ. ယကဂုာ်ကျဲးစၢးထဲန့ၣ်တၢ်ကူၣ်ဘၣ်ကူၣ်သ့ ယကဂုာ်ကျဲး ယထီၣ်ဖျိလၢမုၢ်ဝဲလါပူၤနီၢ်ဆါဒီး ယဆိကမိၣ် တၢ်လၢပှၤကလဲၤထီၣ်လါပူၤတဂၤတဂၤန့ၣ် မ့ၢ်တၢ်ဘိးဘၣ်န့ၣ် ဘၣ်ဂုာ်ကျဲးစၢးတၢ်ဖံးတၢ်မၤလၢဟီၣ်ခိၣ် မ့ၢ်ထီၣ်ဘးလီၤဒီး ယကမၤစၢၤက့ၤပှၤလၢဟီၣ်ခိၣ် ပှၤဟီၣ်ခိၣ်ဖိ တံၤဖျိလၢ high school လံ ပှၤ ကၠီ လၢခံဒီးအဝဲသ့ၣ်ဂုာ်ကျဲးစၢးဝဲသ့ၣ် ဂုာ်ကျဲးစၢးအိၣ်မူလၢအဂ့ၤဒ်ဒီး နၢ်လိၤ နဒူလီၤကၠီမး ဟဲကီးလၢဘၣ်ဒိတကိးတၢ်ဂီၤမူလၢဒိၣ်ဟီလီၤန့ၣ် နဘၣ်ကွၢ်လိတံၢ်မး နဟါ ပှၤနမ့ၢ်ဒိၣ်နကမၤလၢန့ၣ်ဘၣ် ဘၣ်ကွၢ်လိတံၢ်ဒီး နကဲပလံး န့ၣ်လီၤ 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 တဂၤလၢတနဲၣ်ဘၣ်မး ယၤန့ၣ် ယၤန့ၣ်လၢ ယတၢ်တိာ်တၢ်မုၢ်လၢ်န့ၣ် လၢယကလဲၤထီၣ်ဖျိလၢမုၢ်ဝဲ ယနီၢ်ကဘီယူၤလၢခိၣ်လီၤလးကန့ၣ်လီၤ. ပှၤနီၢ်ကဘီယူၤခိၣ်လီၤလးန့ၣ် ပတီၢ်ထီရၣ်ဒ်နၤ မူတူစ့ဖိကလၤဟးလီၤ. မ့ၢ်တသံဆိဘၣ်ဒီး က့ၤမ့ၢ်ထံၣ်အီၤနၤဒီး ကလၤဟးလီၤ. ပှၤလဲၤမၤသကိးပယီၤန့ၣ် အကလၤကဟး မ့ၢ်နၢ်ဟူလၢယကက့ၤလီၤကီၢ်ပယီၤလံန့ၣ် တီၤလီၤသးဘၣ်လံ. နတၢ်ခိးလီၤပှၤယခိၣ်ဒီး တၢ်အီၣ်တၢ်အီလၢ ပှၤနၢ်ဟူလၢနဖျိထီၣ်ယါအံၤဒွးဒီး ဟီၣ်ခိၣ်ဒီဘ့ၣ် ပယီၤဒၣ်န့ၣ် ကဘၣ်ပျံၤတၢ်စဲးဝဲလီၤ. ပှၤကွၢ်လၢယကျဲန့ၣ် မ့ၢ်ကန့ၣ် နနီၢ်ကဘီယူၤဘၣ်တခါ ယမ့ၢ်ကဲ အမဲရကၤသုးမးလီၤ. သုအါကျိချံမျိာ်သၣ်လၢပှဲၤလီၤန့ၣ် နပယီၤန့ၣ် တမူထူၣ်တအိၣ်ဘၣ်န့ၣ် အဝဲအမျိုးပြုတ်လီၤ. ဝဲဒီးနာ်က့ကလိၣ်လိၣ်လၢ က့ၤမၤစၢၤထီၣ်လၢယထံကီၢ်န့ၣ် ခီပညီထံဒိၣ်ကီၢ်လဲၢ်န့ၣ် အဝဲသ့ၣ်ကသူၣ်အီၤဆိယၤ မ့ၢ် အဝဲန့ၣ်အမျိုးပြုတ်လီၤပယီၤန့ၣ် ပြုတ်မးပြုတ်ဘၣ်န့ၣ် အဝဲန့ၣ် ကဲထီၣ်ဖးဆါလၢကၠီလီၤ. တလိၣ်လဲၤခးဘၣ်, အိၣ်လၢဟံၣ်န့ၣ် လၢ computer န့ၣ် ဒံကျါဒံကျါန့ၣ် နကဲထီၣ်သုးခိၣ်ဘျီ ပှၤမ့ၢ်တီၢ်နၤသုးခိၣ်လီၤန့ၣ် လၢပှၤကညီဖိကျါန့ၣ် နဟံးမူဒါ နပျၢ်လၢနပျဲၢ်တခါဝံၤဒီး ဟ့ၣ်လီၤတၢ်ကလုၢ်ဝံၤလီၤ. လၢပှၤဒ်န့ၣ်လဲၤမၤသကိးလၢပယီၤ ဟ့ၣ်လီၤတၢ်ကလုၢ်တဘူၣ်ဒီး ခးပယီၤခးပယီၤ ပှၤမ့ၢ်တဲဟီန့ၣ် အဝဲသ့ၣ်တဲသ့ကၢ မၤဟီတသ့နီတမံၤဘၣ်. မ့ၢ်ဧါ, တၢ်သးပှၢ်ဝဲတဲ ကဆီပှၢ်ယီၢ်လီၤက့ၤမနုၤဝဲလဲၣ်. နာ်က့ ဒ်လဲၣ်ဒ်လဲၣ်လၢပဘၣ်ပျၢ်တၢ်ကမၤတၢ်ဘၣ်မတၤတဖိလၢ အဝဲဘၣ်ကွၢ်ဖိကွၢ်လံၤလၢညါန့ၣ် ဖးနးညါယီၤဖုမူတူန့ၣ် တၢ်ဝဲလၢ တၢ်ညါပှၢ်န့ၣ် တၢ်ဂံၢ်စၢ်ဘါစၢ်အိၣ်ဒီးယံာ်မး. ဒီးတဲမူတူန့ၣ်တလၢာ်မး, တလၢာ်နီၢ်မး, တလၢာ်နီၢ်ဟဲကဲထီၣ်ပှၤကညီခိၣ်နၢ်ညါလီၤ. တလၢာ်ဖုခီနာ်က့ ပဘၣ်အဲၣ်လီၤကွံလိာ်ပသးမး, လံာ်ထီၣ်ပအိၣ်မူလၢထံဒိၣ်ကီၢ်လဲၢ်န့ၣ် ပအဲၣ်လီၤကွံလိာ်ပသးဒ် ဘၣ်အဲၣ်ဒ်ဘၣ်အဲၣ်ဘၣ်အဲၣ်လၢအလီၢ်လီၢ်လီၤ. နာ်က့ပဘၣ်အဲၣ်န့ၣ် ခီလၢကတနဲၣ်တၢ်ဝဲမး, ဘၣ်အဲၣ်နာ်က့ မၤဘၣ်နဘၣ်သိၣ်ဝဲကဲဝဲလီၤ, က့ၤသိၣ်ဝဲကဲနီၤ. ခီဖုမူတူန့ၣ်လၢအလီၢ်ဖုပ့လ့န့ၣ်လၢအလီၢ် နာ်က့န့ၣ် ယအဲၣ်ဒိးတဲနၤဘၣ် က့ၤသိၣ်ဝဲကဲဝဲမး နဖျိထီၣ် high school နမ့ၢ်ကဲကလီၤသုးနၤဘျီ မၤသးပအါကိးဝဲနၤမး, ဖိလံၤအါကိးဝဲနၤ မၤတဂၤန့ၣ်အါကိးတသ့လၢၤဘၣ်. ယမ့ၢ်က့ၤလီၤမၤစၢၤတၢ်လၢကီၢ်ပယီၤန့ၣ် ထံဒိၣ်ကီၢ်လဲၢ်ပဒိၣ်ပပှၢ်ဆီၣ်ထွဲယၤဒီဒူၣ်န့ၣ် အါကိးမ့ၢ်သ့န့ၣ် ထံကီၢ်န့ၣ်နါထးလဲအီၤန့ၣ် အပၢဆှၢတၢ်အနံၣ်ပှဲၤပှဲၤန့ၣ် ကဘၣ်လၢနၤလီၤ. ကွၢ်ကွၢ်ပကဂုာ်ကျဲးစၢးဆိလၢတၢ်မၤလိမၤဒိး မ့ၢ်မ့ၢ် နာ်က့န့ၣ် အဒိၣ်ကတၢၢ်ဒီး ပကဘၣ်လဲၤလၢ ကစၢ်ယွၤဂံၢ်ဘါလီၤ ဘၣ်သန့ၤနၤနီၤ. ကစၢ်ယွၤ နာ်က့ယမိၢ်ယပၢ်န့ၣ် ထီဘိသ့ၣ်နီၣ်လၢတၢ်ထုကဖၣ်လီၤ. နမၤနမူတူစ့ဖိဒီး ကဆီပှၢ်ယီၢ်လီၤကမူၣ်လီၤဒီး ဘၣ်ပျၢ်တၢ်ကမၤယိၣ်ဒ်လဲၣ်ဒ်လဲၣ် အမ့ၢ်ကျိးန့ၣ်ကျိးလါထးလံ တကျိးလၢၤဘၣ်. နတနဲၣ်န့ၣ်ကျိးလီၤ. လၢပီၢ်ဟုဒီးပယီၤ လၢနၢမူဒီးပယီၤ ယကွၢ်လဲၤကၤလၢဆ့ကညီဒ်ပှၤကညီ အလီၤရၢၢ်လီၤရၢၢ်လၢပှၤကညီဒီတကလုာ်ညါမး. တၢ်မၤဟါလၢသူၣ်က့သးလဲန့ၣ် ပတထံၣ်ဒီးပတသ့ၣ်ညါနီတဂၤဘၣ်. အဝဲအတၢ်တိာ်တၢ်မုၢ်လၢ်န့ၣ်ဒ်လဲၣ်ပတသ့ၣ်ညါဘၣ်. အတၢ်တိာ်တၢ်မုၢ်လၢ်န့ၣ် ယဲယတၢ်ထံၣ်ဒီး အလီၢ်ကီပယီၤက့လီၤ. မ့ၢ်တလီၢ်ကီပယီၤက့ဒီး အပှၤကလုာ်တဲန့ၣ်ကမၤဝဲ နာ်က့ယမ့ၢ်ဖျိထီၣ် degree မ့ၢ်ပှဲၤပှဲၤလံလီၤ ယကက့ၤလီၤလီၤန့ၣ် ယကကိးတၢ်အိၣ်ဖှိၣ်တဘျီမး. ယကကိးတၢ်အိၣ်ဖှိၣ်ဘျီ မ့ၢ်တန့ၢ်ဘၣ် မၤမ့ၢ်တန့ၢ်တီၢ်တဘှံး ဒိတဘှံးအခိၣ်သၣ်ဃံန့ၣ်ဝံၤလီၤ. မ့ၢ်ဧါ, ဒိတဘှံးဝံၤချီလီၤလၢထံချီန့ၣ် ဝဲက့ၤလီၤဘျီဘျီ က့ၤလီၤလၢကလး ချီလၢထံချီန့ၣ်ဝံၤလီၤ. က့ၤကဘီယူၤနွံဘ့ၣ်ဃိးဘ့ၣ်တၢ် တၢ်နလီၢ်နလၤလၢနဖျိဒၣ် တမ့ၢ်ပှၤထါမနါဘၣ်. ဖျိလၢ college ကတီၢ်ညါဝဲဘၣ်ဖျိလီၤမံၤလီၤ. အဃိန့ၣ် ယထီၣ်ကၠိဒံးခါန့ၣ် လၢယတထီၣ်ဒံး high school ဘၣ်ခါန့ၣ် ယကၠိသရၣ်န့ၣ် ကဲယၤကကၠိကိးဖျၢၣ်ဒဲး. မ့ၢ်ညါပှၤပိာ်မုၣ်လၢနိၣ်ကၠိအပှၤပိာ်မုၣ်မုၣ်နီၤလၢတကဲးနၤနီၤ. ပှၤပိာ်မုၣ်ကဲဒီဒူၣ်နာ်က့ ယတနိလီၤယတဲ no no no. နကဲဘၣ်နီၤ. ယကဲနာ်က့ ယတဲလၢခီနၤ ယကဂုာ်ကျဲးစၢးဆိလၢယတၢ်ကူၣ်ဘၣ်ကူၣ်သ့. နတခဲဘၣ်နီၤမုၣ်နီၤ. ယတခဲဘၣ်, မုၣ်ကနီၤလၢယဂီၢ်အိၣ်ဒီဒူၣ်ဝဲဂီၢ်လၢယ ဒီးလၢပှၤကညီမုၣ်န့ၣ် အကျါအီၤယၤ ပှၤကညီမုၣ်နီၤကအိၣ်လီၤတၢ်မုၢ်တၢ်ခဲခဲကမ့ၢ် ကီၢ်လူၤမုၣ် Mexico မုၣ်ဒီးနမၤကနၤလၢဒူၣ်ယၤ ကဲအိၣ်ဒီဒူၣ်, တၢ်မ့ၢ်ယတဘၢရၢဘၣ် တၢ်နၤတဒူၣ်လီၤဂ့ၤက့ၤတၢ် ဘၣ်မတၤတဃိလဲၣ် ခဲယတဒိးန့ၢ်ဝဲတၢ်ကူၣ်ဘၣ်ကူၣ်သ့ တၢ်တဒူၣ်လီၤဂ့ၤက့ၤ ပှၤကကနၤလီၤဝဲ ဒိၣ်တၢ်ဂ့ၤက့ၤ ပှၤကွၢ်လၢခိၣ်နူာ်ဖျဲးက့ၤက့ၤနၤ, ပှၤကွၢ်လၢတၢ်ကူၣ်ဘၣ်ကူၣ်သ့ဒီးလီၤဆီက့ၤ မ့ၢ်ယကသံကွၢ်နၤပှဲၤလီၤနီၤ, တၢ်ဘျုးနီၤ, တၢ်ဘျုးဒီပုၢ်ဝဲၢ်ကိးဂၤ မ့ၢ်တဲလၢယိၤကျိာ်လၢဖျါကၢ်ဝ့ၤဖီနီၤ, မ့ၢ်တဲလၢယိၤကျိာ်ဟီဒ်န့ၣ် မ့ၢ်တဲလၢကီၢ်လူၤကျိာ်န့ၣ် thank you နီၤ, thank you န့ၣ် တၢ်ဘျုးမးနီၤ, တဲလၢတၢ်ဘျုးဖးဒိၣ်နီၤ, thank you very much နီၤ, gracias အတဲလၢ Mexico ကျိာ်, တၢ်ဝဲဒၣ်တဲဘၣ်